မုၢ်တဂီၤ ပမ့ၢ်ထိၣ်န့ၣ် ဂံၢ် ဘၣ်မနုၤပဂံၢ်ပမုၢ်နံၤဒ်လဲၣ်န့ၣ်, ပှၤလၢအဂံၢ်မုၢ်နံၤန့ၣ် အဂံၢ်မုၢ်နံၤန့ၣ် ကန့ၢ်ဘၣ်သးလၢကူၣ်တၢ်သ့လီၤ. ပဘၣ်ဂံၢ်ပမုၢ်နံၤ ပဘၣ်ဂံၢ်ပတၢ်ဖံးတၢ်မၤ ပဘၣ်ဂံၢ်ပဘၣ်ကွၢ်ကဒါက့ၤ, အဃိန့ၣ် တနံၤတနံၤပကွၢ်ကဒါက့ၤ ပတၢ်ပၢၢ်ဆၢတၢ်လဲၤကျဲ လဲၤဒ်ထဲလဲၣ် မၤသးဒ်လဲၣ်, ဘၣ်မနုၤဃိတဒ်လဲၣ်ဘၣ်လဲၣ်, ဘၣ်မနုၤဃိ တၢ်ပၢၢ်ဆၢတဝံၤဒံးဘၣ်လဲၣ်. တၢ်ပၢၢ်ဆၢန့ၣ် တမ့ၢ်တၢ်အမုာ်တၢ်ယုၢ်ဘၣ်, မ့ၢ်ဝဲဒၣ် တၢ်ကိၢ်တၢ်ဂီၤ တၢ်သံတၢ်ပှၢ် တၢ်ဟီၣ်တၢ်ယၢၤ တမုာ်ဘၣ်. နာ်က့န့ၣ် ပဘၣ်ပၢၢ်ဆၢ, ပပၢၢ်ဆၢလၢပကသဘျ့အဂီၢ် ဘၣ်မနုၤပၢၢ်ဆၢ, အဃိန့ၣ်န့ၣ် တၢ်ပၢၢ်ဆၢ 72 နံၣ်တီၢ်န့ၣ် ပပှၤကလုာ်တူၢ်ဘၣ်တၢ်သံဒံးဆံးလဲၣ်, လီၤမုၢ်လီၤမၢ်ဒံးဆံးလဲၣ်န့ၣ် ပတဲတဘၣ်လၢၤဘၣ်. လၢတချုးပပၢၢ်ဆၢတၢ်န့ၣ် ဘၣ်မနုၤပပၢၢ်ဆၢတၢ်န့ၣ် တချုးပပၢၢ်ဆၢန့ၣ် ပသံဒံးဆံးလဲၣ်, ပဘၣ်ဒိဘၣ်ထံးဒံးဆံးလဲၣ်, ပဟးဂူာ်ဟးဂီၤလၢဆံးလဲၣ်, တၢ်န့ၣ်အဃိန့ၣ် ပပၢၢ်ဆၢတၢ် ပမ့ၢ်တပၢၢ်ဆၢတၢ်န့ၣ်န့ၣ် ပကအိၣ်ဒံးပှၤတကလုာ်အသိးဒီး ပကအိၣ်ဒံးန့ၣ် တသ့ဘၣ်တန့ၢ်ဘၣ်. ပကမၤလီၤမၢ်ပှၤ, ပကမၤလီၤမုၢ်လီၤမၢ်ပှၤ လၢဟီၣ်တဘ့ၣ်အချၢ ပဒုၣ်ပဒါအိၣ်ဝဲဒ်န့ၣ်. အဃိန့ၣ် ဒ်ပမ့ၢ်တၢ်အသိးန့ၣ် ပကအဲၣ်ဒိးအိၣ်သဘျ့ဒ်ပှၤတကလုာ်အသိး, ပကသူၣ်ထီၣ်ပထံပကီၢ် ပတၢ်အိၣ်မူဒ်ပှၤတကလုာ်အသိး, အိၣ်ဒီးလီၢ်ဒီးကျဲ အိၣ်ဒီးထံဒီးကီၢ်, အိၣ်ဒီးတၢ်ခွဲးယာ်ဒ်သိး ပှၤတဂၤခွဲးယာ် ဟီၣ်ခိၣ်ဖိတဂၤခွဲးယာ်အသိး. အဃိန့ၣ်ဒီး ပဘၣ်ဒုးတၢ်လီၤ. ဒုးန့ၣ်တုၤလၢဒုးဝံၤတၢ်န့ၣ် ဒုးထူၣ်ဖျဲးထီၣ် ကသဘျ့ထီၣ်, ပဘၣ်ပၢၢ်ဆၢတၢ်. အဃိန့ၣ်န့ၣ် ယအဲၣ်ဒိးတဲန့ၣ်န့ၣ် ပပၢၢ်ဆၢတၢ်နံၣ် 70 ဘျဲၣ်တီၢ်ပူၤန့ၣ်န့ၣ် ဘၣ်မနုၤဃိလၢတၢ်သဘျ့တန့ၢ်ဘၣ်ဒီး ပပၢၢ်ဆၢမုၢ်ဝဲ ပကပၢၢ်ဆၢ ပၢၢ်ဆၢ ပၢၢ်ဆၢတၢ်န့ၣ် တမ့ၢ်ဘၣ်. ပှၤသးပှၢ်တဲဒၣ် ကိၣ်ဃ့ၢ်တသ့န့ၣ်လၢာ်သွၣ်, ဘျးဆှါတသ့န့ၣ်လၢာ်ဝး. အဃိန့ၣ်န့ၣ် ပတၢ်ဆၢကတီၢ်န့ၣ်န့ၣ် 72 နံၣ်လံန့ၣ် ပတၢ်မၤနၢၤဖီတၢၣ်န့ၣ် ဘူးဒံးဧါ တဘူးဒံးဧါ, ပဘၣ်ကွၢ်ထံတၢ်ဝဲန့ၣ်လီၤဒီး ပကွၢ်ထံဂ့ၤ 72 နံၣ်တီၢ်ပူၤ 73 နံၣ်တီၢ်ပူၤန့ၣ်န့ၣ် ယကမၤဒ်အံၤဒီး ယကသံဒီး ယဖိကမၤယါန့ၣ် ယလံၤကမၤယါန့ၣ် ပၢၢ်ဆၢတၢ်ဒီယုၢ်ဧါ, တကၠိဝံၤတကၠိ တကၠိဝံၤတကၠိ ပဘၣ်ပၢၢ်ဆၢတၢ်ယါ တမ့ၢ်ဘၣ်, တမ့ၢ်ဘၣ်. မ့တမ့ၢ်ဘၣ်န့ၣ်န့ၣ် ကွၢ်ထံက့ၤဘၣ်မနုၤလၢ ယပၢၢ်ဆၢတၢ်န့ၣ် ယပၢၢ်ဆၢတၢ်န့ၣ် မ့ၢ်ဘၣ်ကျိၤဘၣ်ကျဲဧါ, ယပၢၢ်ဆၢတၢ်တသ့ဘၣ်ဃီဧါ, ယပၢၢ်ဆၢတၢ်တဘၣ်ဘၣ်ဃီဧါ, တၢ်ကတိၤမုၢ်ကဒါလၢ ကိၣ်ဃ့ၢ်တသ့န့ၣ် လၢာ်သွၣ်, ဘျးဆှါတသ့န့ၣ် လၢာ်ဝး. အဃိန့ၣ်ခဲန့ၣ်မ့ၢ် ယပၢၢ်ဆၢတၢ်တသ့ဘၣ်ဃီဧါ, ယဘျးဆှါ